We will remember her forever. ပပှၤကစၢၢ်ခိၣ်ဖိ, ပပှၤကလုာ်ပှၤကညီ, စူၢ်ဟးဂီၤသးဟးဂီၤ, တၢ်ဆၢကတီၢ်လၢစီၤပၤမိၢ်သးစမူလီၤဖံး, တၢ်ဒုးယီၣ်ဖးကဲ, ပပှၤကလုာ်ပှၤကညီ, ဒုးယီၣ်ဖးကဲဘၣ်စီၤပၤမိၢ်ဒိၣ်ကတၢၢ်လီၤ. แค่ 3 ปี ความเสียหายจากอาชญากรรมไซเบอร์ของคนไทย พุ่งทะลุถึง 94,000 ล้านบาท หรือเฉลี่ยปีละ 30,000 ล้านบาท ทุก 1 ชั่วโมง เราเสียเงินกว่า 3.4 ล้านบาท ให้กับมิจฉาชีพออนไลน์ โจรไม่เห็นใจคนอาชีพไหน อายุเท่าไหร่ สถานะทางการเงินแบบใด หมอ พ่อค้า นักธุรกิจ นักเรียน แม่บ้าน ข้าราชการเกษียณ ทุกคนตกเป็นเหยื่อได้เสมอ และวันหนึ่งอาจเป็นคุณ หรือคนที่คุณรัก เพราะจุดอ่อนร่วมของเหยื่อคือความเร่งรีบ ขาดสติ หรือแม้แต่บางครั้งก็เกิดความโลภจนเกินไป อย่าปล่อยให้การกดคลิกเดียว ลิงก์เดียว ทำให้โจรยิ้มกว้าง วันนี้ถึงเวลาแล้ว ที่คนไทยทุกคนจะต้องร่วมมือกัน สร้างภูมิคุ้มกันอาชญากรรมไซเบอร์ ช่วยกันหยุด ก่อนที่ภัยไซเบอร์จะทำให้คนที่คุณรัก และตัวคุณเองกลายเป็นเหยื่อ ในช่วงนี้หลายพื้นที่ของประเทศไทยอากาศหนาวเย็นอย่างต่อเนื่อง โดยเฉพาะยอดดอยและยอดภู ประชาชนอาจเสี่ยงต่อโรคและภัยสุขภาพจากอากาศหนาวได้ ขอให้ทุกคนเฝ้าระวังโรคที่พบบ่อยในฤดูหนาว ได้แก่ ไข้หวัดใหญ่ ปอดอักเสบ โรคอุจจาระร่วง โรคหัด โรคมือเท้าปาก รวมทั้งภาวะเจ็บป่วย หรือเสียชีวิตจากอากาศหนาวโดยไม่ทราบสาเหตุ โดยเฉพาะผู้ที่ไม่สวมใส่เสื้อผ้ากันหนาว หรือผู้ที่ดื่มสุราเป็นประจำ ป้องกันง่ายๆ เริ่มที่ตัวเรา ดูแลสุขภาพให้แข็งแรง ออกกำลังกายสม่ำเสมอ รับประทานอาหารปรุงสุก ดื่มน้ำสะอาด ล้างมือบ่อยๆ ไม่ใช้ของส่วนตัวร่วมกับผู้อื่น และหากมีอาการไอ จาม อย่าลืมสวมหน้ากากอนามัยทุกครั้ง ขณะอยู่ในที่แออัด ที่สำคัญควรรักษาความอบอุ่น เตรียมเสื้อผ้ากันหนาวให้เพียงพอ งดดื่มเครื่องดื่มแอลกอฮอล์ เพื่อความปลอดภัยในช่วงอากาศหนาวนี้ ดูแลสุขภาพให้แข็งแรงตลอดช่วงฤดูหนาวนี้กันด้วยนะคะ ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ จากศาลากลางจังหวัดน่านหลังเก่า พัฒนาสู่การเป็นศูนย์การเรียนรู้นันทสิปปาคาร โดยมูลนิธิรักษ์ป่าน่าน นับเป็นพระมหากรุณาธิคุณที่สมเด็จพระกนิษฐาธิราชเจ้า กรมสมเด็จพระเทพรัตนราชสุดา สยามบรมราชกุมารี ได้พระราชทานนาม นันทสิปปาคาร อันหมายถึงอาคารแห่งความรู้ทุกแขนงของจังหวัดน่าน ภายในประกอบด้วย ห้องนิทรรศการเฉลิมพระเกียรติรัชกาลที่ 9 แสดงพระราชประวัติและพระราชกรณียกิจของพระผู้ทรงเป็นพลังแห่งแผ่นดิน และต้นแบบของความเพียร รถพระที่นั่ง อนุสรณ์แห่งการเสด็จเยี่ยมราษฎรในถิ่นทุรกันดารทั่วทุกภูมิภาคของไทย พิพิธภัณฑ์ศาลากลางจังหวัดน่าน ความทรงจำของอาคารหลังเก่า และการอนุรักษ์สิ่งสำคัญของเมืองน่าน เทคโนโลยีกับมนุษย์ จุดประกายความคิดสร้างสรรค์สู่การสร้างนวัตกรรมในอนาคต น่านซิมูเลชัน แนวทางจัดการขยะที่ยั่งยืน เพื่อตระหนักถึงผลกระทบต่อสังคม เศรษฐกิจ และสิ่งแวดล้อม ห้องสมบัติน่าน ย้อนรอยสู่อดีตและความรุ่งเรืองของนครน่าน ผ่านเงินตรา เครื่องเงิน และผ้าทอ เปิดให้เข้าชมฟรีไม่มีค่าใช้จ่ายตั้งแต่เวลา 9 นาฬิกาถึง 17 นาฬิกา หยุดทุกวันจันทร์และวันนักขัตฤกษ์ มาร่วมอนุรักษ์สืบสาน สร้างสรรค์ศิลปะวัฒนธรรมและวิทยาศาสตร์ของเมืองน่าน คุณค่าที่น่าภาคภูมิใจ ကွဲဒီပုၢ်ဝဲၢ်ကိးဂၤ, ဟဲကဲပှၤသူၣ်ဖှံသးညီဒၢလၢ Team ဝ့ၢ်ကံၢ်မဲ ကျဲက့ၤစ့ၢ်ကီး တၢ်တံာ်တာ်ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုး PM 2.5 လဲၤဂာ်တိကီၢ်တိနိၣ်မ့ၣ်အူကဲထီၣ်, တဲဂုာ်လၢတၢ်မၤလီၢ် ကွၢ်ထွဲ ကျဲက့ၤတၢ်တံာ်တာ် ဟဲဝဲဒၣ်လၢမ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုးလၢဝ့ၢ်ကံၢ်မဲ, โทรศัพท์ တဘၢဃီလၢ ဝးယဲၢ်ဆၢ 1 1 2 8 ဝး 8 ဝ့ၢ်ကံၢ်မဲ ပျၢ်ဖျါလီၤထံကီၢ်အတၢ်လီၢ်ဖံးဃာ် ကြီဃာ်ကျဲက့ၤတၢ်တံာ်တာ် ဟဲဝဲဒၣ်လၢ မ့ၣ်အူကဲထီၣ်လၢပှၢ်ပူၤ, မ့ၣ်အူပလုၢ်, ဒီးဖးကဖျုး PM 2.5 တၢ်လီၢ်တၢ်ကျဲလဲၤတီၤ တန့ၢ်ဃ့နခွဲး ဒ်သိးလၢကဆူးအူဆူးကဲတၢ်လၢ FID တဘၣ်ဆူးအူဆူးကဲတၢ်ဘၣ်. ပှၤကြီဃာ် တမၢလၢဆူးအူဆူးကဲတၢ်စဖှီၣ်စဃာ် စ့ဒ့ဝၣ်ဒ့ စ့လးဃ့ကီးစၢ် စးထီၣ်လၢ မုၢ်နံၤမုၢ်သီ 1 လါမကရၤခိၣ် တုၤလၢ မုၢ်နံၤမုၢ်သီ 31 လါ พฤษภาคม 2169 လဲၤဂာ်မၤကမၣ်ထံကီၢ်အတၢ်လီၢ်ဖံးဃာ် ပှၤစံၣ်ညီၣ်နါနီၢ်ကီၢ် တၢ်ဆၢမုၢ်လၢ်အဂ့ၤ ဟဲဝဲဒၣ်လၢ สำนักงานประชาสัมพันธ์ ဝ့ၢ်ကံၢ်မဲ ဟဲကဲပှၤသူၣ်ဖှံသးညီဒၢလၢ Team ဝ့ၢ်ကံၢ်မဲ ကဟုကညးတၢ်လၢအိၣ်ပူၤခိၣ်ပဃၢၤ ဒုးအိၣ်ထီၣ်ကလံၤစိးဂီၤလၢကဆှဲကဆှီ မူခိၣ်ဆှံ ဖးကဖျုးတအိၣ်ဘၣ်နီၤ. စပစၢၤ ကမၤက့ၤတၢ်အိၣ်ဆူၣ်အိၣ်ချ့လၢပှၤကညီပှၤအနံၣ် 60 ဆူအခိၣ်ဒီး ဆှၢ vaccine ခီတံၢ် ဘၣ်တၢ်ယါမၤကွၢ်တၢ်မၤစၢၤကစၢ်အသး သွံၣ်ဆူၣ်သွံၣ်စၢ် တၢ်ဆါဆံၣ်ဆၢ သိလၢသွံၣ်ကျိၤပူၤ HIV သူၣ်ပူၤလီၢ် virus B ဒီး C မၤကွၢ်တၢ်ဆါသး ဒီးသွံၣ်ကျိၤတံၢ်တၢ, သွံၣ်ခိၣ်နူာ်ပူၤအကျိၤတံၢ်တၢ, မၤကွၢ် โรคซึมเศร้า วัณโรค မၤရ့ကိာ်ပူၤ မၤရ့နူၣ် မၤရ့ဖှံပူၤ ထီကလဲာ်သူၣ်ပူၤ ဟ့ၣ်တၢ်သ့ၣ်ညါလၢတြီဆၢ โรคสมองเสื่อม မၤကွၢ်လီၤက့ၤကစၢ်အနူၣ်ဒၣ်ဝဲ, တၢ်မၤကွၢ်သွံၣ်ဆူၣ်သွံၣ်စၢ်လၢကစၢ်ဒၣ်ဝဲ ဒီးတၢ်တြီဆၢ HIV စံးကွၢ်အါထီၣ်လၢ สายด่วน สปสช. 1330, สปสช. เขต 1 ဝ့ၢ်ကံၢ်မဲ 053-285-355, สายด่วน กมธ. 1600 ဒီး สายด่วนสุขภาพจิต 1323 လၢပှၤကိးဂၤဒဲးအဂီၢ်န့ၣ်လီၤ. မုၢ်နံၤမုၢ်သီ လၢ วันที่ 29 ตุลาคม 2067 လၢအပူၤဃံးန့ၣ်နီၤ, ပှၤကဲခိၣ်နၢ်မ့ၢ်ဝဲဒၣ်လၢ คณะรัฐมนตรี အဲၣ်ဒိးဝဲဒၣ် ဟ့ၣ်မၢလၢပှၤစုကျဲၤဂ့ၤတၢ်ဂ့ၢ်တၢ်ဂ့ၢ် ဘၣ်ဃးဃုာ်လၢပှၤကူပှၤကညီလၢ တကဲဒ်ပှၤကၠီၣ်တဲၣ်ဖိဘၣ်, ဟဲအိၣ်လၢထံလၢကီၢ် ဟဲအိၣ်လၢကီၢ်ကၠီၣ်တဲၣ်ဖးယံာ်လံ, တစးဃီလၢထံကီၢ်တၢ်မၤလီၢ်ဖံးဃာ်အကွဲးလီၤဝဲဒၣ်လၢ มาตรา 17 แห่งพระราชบัญญัติคนเข้าเมือง พ.ศ. 2522 ဒ်သိးပှၤလၢဟဲအိၣ်လၢကီၢ်ကၠီၣ်တဲၣ်ယံာ်လံ, ဃီဃီန့ၣ်ဘျီန့ၣ် နမ့ၢ်ဘၣ်သးလၢ ကဆၢလံာ်ဆၢစး လဲၤဃ့န့ၢ်အခွဲးလၢအဘၣ်ဂံၢ်ဘၣ်ဂ့ၢ်လၢနကကဲထီၣ်ပှၤကၠီၣ်တဲၣ်ဖိန့ၣ် နလဲၤစ့, တစးဃီလၢထံကီၢ်အတၢ်မၤလီၢ်ဖံးဃာ် အဟ့ၣ်နခွဲး ပှၤကိးလၢ มาตรา 7 ทวิ แห่งพระราชบัญญัติสัญชาติ พ.ศ. 2508 ဒ်န့ၣ်အဃိန့ၣ် နတဂၤလၢ ဟဲအိၣ်လၢကီၢ်ကၠီၣ်တဲၣ်ဝံၤ လံာ်စးတအိၣ်ဒံးဘၣ် တကဲပှၤကၠီၣ်တဲၣ်ဖိဒံးဘၣ်, ဘၣ်ဆၣ် ဟဲအိၣ်ဖျဲၣ်ဖိ, နဖိသ့ၣ်တဖၣ်န့ၣ် နကဃ့ကဲလၢ ပှၤကိးဝဲဒၣ် สัญชาติไทย အခီပညီလၢကဲပှၤကၠီၣ်တဲၣ်ဖိစ့, လဲၤ အီၣ်ကၠါစံးကွၢ်တၢ်လီၤတံၢ်လီၤဆဲးလၢ ဝ့ၢ်ဘီကီး တတီၤဃီလၢအကိးဝဲဒၣ် สำนักบริหารการทะเบียน กรมการปกครอง မ့တမ့ၢ်ဘၣ်လၢနတဂၤအိၣ်လၢ ဝ့ၢ်ကၢ်ဃၢၤအတၢ် လဲၤဆှၢထီၣ်နလံာ်နစး ဖဲလၢတၢ်လီၢ်တၢ်ကျဲ อำเภอ လၢနကစၢ်အိၣ်ဒၣ်န့ၣ် တၢ်ဆၢကတီၢ်လၢပှၤဒိးပှၤပှၤတၢ်ဖံးတၢ်မၤ ในเวลาราชการ အတဲဝဲဒၣ်ဒ်န့ၣ်နီၤ. ဝဲကၠီဧၢ, ဖးကဖျုးဖးကမူၣ် PM 2.5 န့ၣ် ရၤလဲာ်ဒီး မဲာ်ချံမဲာ်ဆှးကအူကဟဲလၢာ်ကၠီ. အန့ၣ်န့ၣ် အလိၣ်လၢပှၤဆူၣ်အူဆူၣ်ကဲထီၣ်တၢ်ရၤတလၢန့ၣ် မ့ၢ်နတၢ်လီၢ် တၢ်စုကီၢ်စုဃာ် အအိၣ်လၢတၢ်စူၢ်တၢ်တၢ်လီၢ် ပှၤဆူၣ်ကဲထီၣ်ဝဲဒၣ်ပှီၤပှီၤ ကဲထီၣ်ဖးကဖျုးဖးကမူၣ် က့ၤဘၣ်ထံးဘၣ်တီက့ၤ ပတၢ်အိၣ်ဆူၣ်အိၣ်ချ့လၢဒီး ဒ်န့ၣ် ပဘၣ်မၤစၢၤလီၤစၢ် တဘၣ်ဆူၣ်အူဆူၣ်ကဲထီၣ်တၢ် တၢ်စုကီၢ်စုဃာ် ဘုခိၣ်ဆၢၣ် ဘုခ့ခိၣ်ဆၢၣ် ဟဲဘၢဃံအီၤ မၤကဲက့ၤပှံၤမး, ဒီးစူၢ်အါထီၣ်စ့ၢ်, ကွၢ်ဆွဲစ့ၢ်ကီး သုတဘၣ်မၢလၢမိၢ်အူကဲထီၣ်လၢပှၢ်ပူၤ, နမ့ၢ်မၤန့ၢ်တဖၣ်အံၤဒီး ဖးကဖျုးဖးကမူၣ်ဒီးစှၤလီၤစဲး. အမ့ၢ်ညါ ကလံၤစိးဂီၤန့ၣ် ကဆှဲကဆှီထီၣ်စ့ၢ်, နမ့ၢ်ဃူလိာ်သးကိးဂၤကိးဂၤအိၣ်ကတီၢ် တၢ်ဆူၣ်အိၣ်ဆူၣ်ကဲ, ပကန့ၢ်ကစူးကဆါန့ၢ် ကလံၤစိးဂီၤလၢအကဆှဲကဆှီနီၤ. တၢ်ဆၢမုၢ်လၢ်ဂ့ၤ ဖဲလၢ สำนักงานประชาสัมพันธ์ที่ 3 กรมประชาสัมพันธ์ ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်ဆၣ်ဆူအီၣ်မၢအီၣ်လၢဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘိးဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ်, ကၠီၣ်တဲၣ်ကွီၢ်ကိးဝဲဒၣ်လၢ สนใจโฆษณา နအီၣ်ကၠါစ့ၢ်ကွၢ် สวท เชียงใหม่ เบอร์โทรศัพท์ 053-276-068 မ့တမ့ၢ်ဘၣ် 092-246-8579 စ့ထီဘိလီၤ. ဖဲအံၤ ဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်စူၢ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်စူၢ်မုာ်သးမုာ်စ့ၢ်ကီးနီၤ. အိ မုၢ်ဆိပၢ ဒီပုၢ်ဝဲၢ်မုၢ်ဂၤ ဖါတံၢ်ဖုဖံကိးဂၤနီၤ, ဘၣ်တိၢ်ကီးလီၤစါဒီးယၤ ဖီမိၢ်လၢ်ဝါရၣ်ယၤ ဖဲဖဲရိၣ်နီၤ, ဖဲလၢဝံထံယူၣ်ကျ့လီၤ ကစၢ်တဲဝ့ၢ်ကံၢ်မဲနီၤ, စဝထီ เชียงใหม่ တတီၤအံၤ အိၣ်ကဲစ့ၢ်ကီးလီၤစါတၢ်ဆၢကတီၢ်လၢ ဟါလၢဂီၤခီပၤ ဂီၤခီပၤ 9 နၣ်ရံၣ် လဲၤတုၤလၢနၣ်ရံၣ် 10 နီၤ, ကနၣ်ဒီးပှၤကိးဒီးပှၤစ့ဖဲလၢဝံထံယူၣ် คลื่น AM 1476 kilohertz, ဝံထံယူၣ်ဃိးခီၣ်ထံးဝါကၠၣ် FM 103.50 megahertz န့ၣ်ဒီး ဖဲအပူၤကွံာ်ပဟဲတဲဂုာ်ဒီပုၢ်ဝဲၢ် မုၢ်ဂၤဖါတံၢ်ဖုဖံလံနီၤ, ဒီးလီၤဂာ်ဖရၣ်ကၠနံခိၣ်တဲဝဲဒၣ် အတုၤ တၢ်ဆၢကတီၢ်ဒ်သိးလၢ ပှၤတဟ့ၣ်မုၢ်မၤ ပျၢ်လီအခွဲး, ပှၤတဟ့ၣ်အခွဲးလၢပျၢ်လီကလုၢ်ကထါလၢၤဘၣ်နီၤ, မ့ၢ်စၢ် တၢ်ခဲခီကွၢ်ဒီးတတီၤ မ့ၢ်စၢ်စံးတန့ၢ် တိဒိၣ်တိကၠိလီၤစါဒီး ဖရၣ်ကၠနံခိၣ်ဒ်နီၤ နၢ်ဟူလၢကၠီစပံးတဲဝဲဒၣ်နီၤ, ဒီးလၢ ကနၣ်စ့ဒီးတတီၤဃီလၢ ဝံထံယူၣ်လၢဖးဘၣ်ခိၣ် FM 104.25 megahertz နီၤ, online ဒီးတတီၤဃီလၢ fan page Facebook စဝထီ เชียงใหม่ AM 1476 kHz အိၣ်ကဲစ့ၢ်ကီးလီၤစါဒ်အံၤနီၤ, တိဒိၣ်တိကၠိလီၤစါစ့ ပဘၢ โทรศัพท์ တဘၢလီၤလီၤ 053 276 007 ဝၤယၤစၢ 276 117 နီၤ, ဒီးခါအံၤဘၣ်ဂၤကခီကွၢ်လံနီၤ, ဒ်သိး သ့ၣ်ညါလံ ဒ်သိးလၢ ဘၣ်ဃးဒီးပှၤလဲၤလၢတၢ်မၤစ့ၢ်ကီး အမၤစါဒ်လဲၣ် လဲၤဂၤန့ၣ်လဲၣ်နီၤ, ဝ့ၢ်ကံၢ်မဲန့ၣ် လဲၤဂၤန့ၣ်လဲၤဂၤတန့ၢ်ဘၣ်ဂၤဒီးသ့ၣ်ညါလံနီၤ, ဘၣ်ဂၤတသ့ၣ်ညါဒံးဘၣ်, တစိၤဖိကဟဲတဲဂုာ်နၤ ဒ်သိးလၢ လီၤဂာ်ဝ့ၢ်ကံၢ်မဲအအိၣ် ဃၢလၢအတီ 10 ဒ်သိးကီးဒၣ် 10 เขตเลือกตั้ง နီၤ, လဲၤ พรรคการเมือง န့ၣ် လဲၤဂၤန့ၣ် ပကဟဲတဲဂုာ်နၤဟဲကီးနီၤ, ဒ်န့ၣ်ကန့ၣ် လဲၤကနၣ်ဆိတၢ်ဆၢဝံၤတဖျၢၣ်ခံဖျၢၣ် ဟဲက့ၤကနၣ်ဒီး တၢ်ကစီၣ်တၢ်ဘိးဘၣ်ဟဲကီးဒီးနီၤ. ဒီးဘၣ်လၢဖီမုၢ်တကၠိညါ, ပှၤကွၢ်ဖု ပှၤကွၢ်ကံၢ်အီၤနၤမး, ပှၤကွၢ်အီၤလၢအတဖျဲးတဆှါ, ပှၤကွၢ်အီၤလၢအဂံၢ်စၢ်ဘါစၢ်, ဒီးဘၣ်လၢဖီမုၢ်တကၠိဃီ, ပှၤတဲအၢ ပှၤတဲသီအီၤနၤလီၤ, ပှၤတဲအီၤလၢအတကျိၤတကျီ, ပှၤတဲအီၤလၢကဲဖီမုၢ်ဃီလီၤ. ဒီပုၢ်ဝဲၢ်ကိးဂၤဒဲးကိးဂၤ, တဘၣ်တဲလၢဖီမုၢ်ဃီလီၤဘၣ်, ဖီမုၢ်န့ၣ်အိၣ်ဂၢၢ်အိၣ်ကျၢၤဝဲဒၢး, နီတအိၣ်ဒၢးကလီၤဖီခဲလၢာ်, ဖီမုၢ်မၤတၢ်လၢဒၢးကိၣ်လီၤပူၤ, ပှၤအဖိမၤအီၣ်မၤအီဆူၣ်ဆူၣ်, ပမ့ၢ်ကွၢ်ထံကွၢ်ဆးဂ့ၤဂ့ၤန့ၣ်, ဘၣ်ဟ့ၣ်က့ၤဖီမုၢ်အလုၢ်အပှ့ၤ. ဒီပုၢ်ဝဲၢ်ကိးဂၤဒဲးကိးဂၤ, တဘၣ်တဲလၢဖီမုၢ်ဃီလီၤဘၣ်, ဖီမုၢ်န့ၣ်အိၣ်ဂၢၢ်အိၣ်ကျၢၤဝဲဒၢး, ခဲလၢာ်, ဖီမုၢ်မၤတၢ်လၢနကိၣ်လီၤပူၤ, ကွၢ်ပိာ်မၤအီၣ်မၤအီဆူၣ်ဆူၣ်, ပမ့ၢ်ကွၢ်ထံကွၢ်ဆးဂ့ၤဂ့ၤန့ၣ်, ဘၣ်ဟ့ၣ်က့ၤဖီမုၢ်အလုၢ်အပှ့ၤ, ဘၣ်ဟ့ၣ်က့ၤဖီမုၢ်အလုၢ်အပှ့ၤ. ကတၢၢ်လံတၢ်ဆါဝံၤနီၤ, ဒ်သိးလၢသရၣ်ဖံလံပူၤအတၢ်တဖျၢၣ်ဃီလၢ ဖီမုၢ်နီၤ, ဒီးဒ်သိးလၢဟဲက့ၤကနၣ်ဒီးတၢ်ကစီၣ်တၢ်ဘိးဘၣ်ဘၣ်ဃးဒီးပှၤလဲၤဆူဘၢ เลือกตั้ง နီၤ, ဃုထၢန့ၢ်ပှၤ ဟဲကဲပှၤ ဒ်သိးလၢပထံပကီၢ်နီၤ, မၤတၢ်နံၣ်ခဲန့ၣ်လၢပှၤနီၤ, ဒ်သိးလၢ တဲဆိလၢဝ့ၢ်ကံၢ်မဲနီၤ, ဝ့ၢ်ကံၢ်မဲန့ၣ် အအိၣ်ဝဲဒၣ်အတီ 10 ဒ်သိးလၢ 10 เขตการเลือกตั้ง နီၤ, ဒ်သိး လၢနီၣ်ဂံၢ် 1 တတီၤန့ၣ်နီၤ, เขตที่ 1 နီၤ, န့ၢ်ဝဲဒၣ် ဒ်သိးလၢနီၢ် เพชรรัตน์ နီၤ, ใหม่ชมพู ဒီးလၢพรรคประชาชน နီၤ, ဒီးနီၣ်ဂံၢ် 2 န့ၣ် ဒ်သိးလၢ เขตเลือกตั้งที่ 2 နီၤ, မ့ၢ်ဝဲဒၣ်လၢနီၢ် กรรณิการ์ နီၤ, ဒီးမ့ၢ်ဝဲဒၣ်လၢพรรคประชาชน က့နီၤ, လၢ เขตเลือกตั้งที่ 3 နီၤ, အနီၣ်ဂံၢ် 3 န့ၣ်ဒီး ကၠီ ณัฐพล နီၤ, ဒီးလၢพรรคประชาชน က့, ဒီးလၢ เขตเลือกตั้ง နီၣ်ဂံၢ် 4 နီၤ, เขตเลือกตั้งที่ 4 နီၤ, နီၢ် พุทธิตา ชัยอนันต์ နီၤ, မ့ၢ်ဝဲဒၣ်လၢพรรคประชาชน နီၤ, ဒီးလၢ เขตเลือกตั้งที่ 5 နီၤ, เขตเลือกตั้ง နီၣ်ဂံၢ် 5 န့ၣ်ဒီး မ့ၢ်ဝဲဒၣ်လၢကၠီ สมชิด กัลยา နီၤ, ဒီးလၢ เขตเลือกตั้ง နီၣ်ဂံၢ် 6 နီၤ, เขตเลือกตั้งที่ 6 န့ၣ် မ့ၢ်ဝဲဒၣ် နီၢ် สุพนันท์ ปัญญาทิพย์ နီၤ, မ့ၢ်ဝဲဒၣ်လၢ พรรคกล้าธรรม နီၤ, ဒီးလၢ เขตเลือกตั้ง နီၤ, အနီၣ်ဂံၢ် 7 နီၤ, เขตเลือกตั้งที่ 7 နီၤ, မ့ၢ်ဝဲဒၣ်လၢကၠီ การุณ คูเจริญชัยกูล နီၤ, မ့ၢ်ဝဲဒၣ်လၢพรรคกล้าธรรม, ဒီးလၢ เขตเลือกตั้ง နီၣ်ဂံၢ် 8 နီၤ, เขตเลือกตั้งที่ 8 နီၤ, မ့ၢ်ဝဲဒၣ်လၢကၠီ พัฒน์พงษ์ နီၤ, ลีลาพัฒน์ နီၤ, မ့ၢ်ဝဲဒၣ်လၢพรรคประชาชน နီၤ, ဒီးလၢ หน่วยเลือกตั้ง နီၣ်ဂံၢ် 9 နီၤ, မ့ၢ်ဝဲဒၣ်လၢကၠီ นเรศ ธำรงทิพย์คูณ နီၤ, พรรคกล้าธรรม, ဒီး หน่วยเลือกตั้ง နီၣ်ဂံၢ် 10 နီၤ, မ့ၢ်ဝဲဒၣ်လၢ ကၠီ นรพล နီၤ, ตันติมน နီၤ, အံၤခါန့ၣ်မ့ၢ်ဝဲဒၣ်လၢ พรรคกล้าธรรม က့နီၤ, ဒီးခဲလၢာ်ခဲဆ့န့ၣ် လီၤဂာ်လၢဝ့ၢ်ကံၢ်မဲန့ၣ် အါဒ်က့ၤကမ့ၢ်ဝဲဒၣ်လၢ พรรคประชาชน ဒီးလၢ พรรคกล้าธรรม နီၤ, မ့မ့ၢ်လၢ ဒီထံဒီကီၢ်ခါအံၤနီၤ, ဘၣ်ဃးဒီးပှၤเลือกตั้งလၢဒီထံဒီကီၢ်အံၤခါန့ၣ် ယလဲၤကွၢ်န့ၣ်ဖဲလၢ အကဲ website နီၤ, ဒ်သိးပှၤဒွး ဒ်သိး คะแนน ခဲလၢာ်ခဲဆ့လၢဒီထံဒီကီၢ်လၢကီၢ်ကၠီၣ်တဲၣ်န့ၣ် ခါအံၤန့ၣ် အဒွးဝဲဒၣ်န့ၣ် တၢ်ဘၣ်လၢ 92% နီၤ, တၢ်ဆၢကတီၢ် 8 နၣ်ရံၣ် နၣ်ထံ 58 န့ၣ်နီၤ, ဒီးတဲဝဲဒၣ် ဒီးဒ်သိးလၢပှၤလၢန့ၢ်ရၤကတၢၢ်တုာ်နီၤ, ဒ်သိး สส နီၤ, ภูมิใจไทย န့ၣ် အဂၤ 194 ဂၤနီၤ, အကိးဒၣ် 194 ที่นั่ง နီၤ, ဒ်သိးလၢ เขต နီၤ, แบ่งเขต န့ၣ် 175 ဂၤနီၤ, ဒီးလၢ บัญชีรายชื่อ 19 ဂၤနီၤ, အနီၣ်ဂံၢ် 2 န့ၣ် ဟဲဝဲဒၣ်ဒ်သိးလၢ พรรคประชาชน နီၤ, န့ၢ်ဝဲဒၣ်ခဲလၢာ် 116 ဂၤနီၤ, လၢ แบบแบ่งเขต နီၤ, န့ၢ်ဝဲဒၣ် 85 ဂၤ, လၢ บัญชีรายชื่อ န့ၣ် 31 ဂၤ, ဒီးလၢနီၣ်ဂံၢ် 3 န့ၣ် မ့ၢ်ဝဲဒၣ်လၢ พรรคเพื่อไทย နီၤ, န့ၢ်ဝဲဒၣ် 76 ဂၤနီၤ, แบ่งเขต န့ၣ် အဂၤ 60, ဒီးလၢ บัญชีรายชื่อ န့ၣ် 16 ဂၤ, ဒီးလၢ ဟဲဝဲဒၣ်လၢနီၣ်ဂံၢ် 4 နီၤ, พรรคกล้าธรรม နီၤ, န့ၢ်ခဲလၢာ်န့ၣ် 57 ဂၤနီၤ, แบบแบ่งเขต 55 ဂၤနီၤ, ဒီးလၢ บัญชีรายชื่อ ခံဂၤနီၤ, ဒီးလၢ အတဲဝဲဒၣ် พรรคประชาธิปัตย์ နီၤ, န့ၢ်ဝဲဒၣ် 22 အကိးဒၣ်လၢ ที่นั่ง န့ၣ်နီၤ, ဒီးမ့ၢ်တဲလၢပှၤကညီဒီးတဲ 22 ဂၤန့ၣ်နီၤ, ဒီး แบ่งเขต န့ၣ် အဂၤ 10, ဒီးလၢ บัญชีรายชื่อ န့ၣ် 12 နီၤ, ဒီးအံၤခါန့ၣ် တဲတုၤလၢ အနီၣ်ဂံၢ် အနီၣ်ဂံၢ် 5 ဘၣ်နီၤ ဒ်သိးခဲလၢာ် ဒီးလၢနီၣ်ဂံၢ် 1 လၢပန့ၢ် ပကိးဒၣ် ထံနၢ်စီစီနီၤ ဒီး บัญชีรายชื่อ ဒီးလၢပ แบ่งเขต န့ၣ် ရၤကတတုာ်မ့ၢ်ဝဲဒၣ်လၢ ภูมิใจไทย နီၤ န့ၢ်ဝဲဒၣ်ဂၤ 194 ဂၤ နီၣ်ဂံၢ် 2 န့ၣ် พรรคประชาชน နီၤ အနီၣ်ဂံၢ် 3 ဒီး พรรคเพื่อไทย နီၤ မ့ၢ်ကၢအံၤခါန့ၣ် အဒွးဝဲဒၣ်တလၢာ်ဒံးဘၣ်နီၤ ဒွးဝဲဒၣ်ခဲအံၤန့ၣ် မ့ၢ်ကၢလဲၤတုၤလၢ 92 เปอร์เซ็นต์ ဒံးနီၤ အိၣ်ဒံးက့ၤ တၢ်ဘၣ် ဒ်သိး 8 เปอร์เซ็นต์ ဒံး ဒ်သိးဘၣ်ကွၢ်ဒ်အလီၤတံၢ်လီၤဆဲးဒီးတထံၣ်ဒီးလဲၤတီၤလဲၤတီၤနီၤ မ့မ့ၢ်လၢ အကိးဒၣ် ออกเสียงประชามติ 69 နီၤ လၢအအဲၣ်ဒိးမၢလၢပှၤကျဲၤက့ၤထံကီၢ်အတၢ်လီၢ်ဖံးဃာ်နီၤ เห็นชอบ န့ၣ် အိၣ်ဝဲဒၣ် 65.42 เปอร์เซ็นต์ နီၤ တ เห็นชอบ ဘၣ်န့ၣ်နီၤ 34.58 เปอร์เซ็นต์ နီၤ ဝ့ၢ်လၢ เห็นชอบ နီၤ တဲဝဲဒၣ် လၢအဲၣ်ဒိးလၢကျဲၤက့ၤထံကီၢ်တၢ်လီၢ်ဖံးဃာ် ရၤကတတုာ်န့ၣ် မ့ၢ်ဝဲဒၣ်လၢဝ့ၢ်ကံၢ်မဲနီၤ ဒ်သိးလၢ 77.2 เปอร์เซ็นต์ နီၤ အနီၣ်ဂံၢ် 2 န့ၣ် မ့ၢ်ဝဲဒၣ်လၢ ဝ့ၢ်เชียงราย 76.1 เปอร์เซ็นต์ နီၤ ဝ့ၢ်လၢဖိနီၣ်ဂံၢ် 3 နီၤ 75.6 เปอร์เซ็นต์ ဒီးလၢ အနီၣ်ဂံၢ် 4 န့ၣ် မ့ၢ်ဝဲဒၣ်လၢ ปัตตานี နီၤ 75.3 เปอร์เซ็นต์ နီၤ အံၤခါန့ၣ် ဘၣ်ဃးဒီးလၢ ออกเสียงประชามติ နီၤ အမၤဒွးဝဲဒၣ်နီၤ ဖဲလၢ တတုၤ 100 เปอร์เซ็นต์ န့ၣ်ဘၣ်က့နီၤ အံၤခါန့ၣ် တၢ်ဆၢကတီၢ်ဖဲလၢ 8 နၣ်ရံၣ် ဘူးကတုၤ 9 နၣ်ရံၣ်မုၢ်ဃီန့ၣ် အဟဲပျၢ်ဖျါလီၤ တၢ်ကစီၣ်ဒ်န့ၣ်ကန့ၣ် လဲၤဂၤတမိၢ်သ့ၣ်ညါစ့ၢ်ခဲအံၤနီၤ အဒွးဝဲဒၣ်တုၤလီၤတုၤလီၤ လဲၤကွၢ်စ့ၢ်ဖဲလၢ website နီၤ election69.prd.go.th နီၤ ဒီးခီကွၢ်တနံၤညါ အမ့ၢ်လီၤတံၢ်လီၤဆဲး ခဲမဟါဒီး ပကဟဲတဲက့ၤနၤ ဒီးတထံၣ်နီၤ ဘၣ်ဃးဒီး ပှၤဃုထၢန့ၢ်စီစီနီၤ လဲၤဂၤကန့ၢ်ကဲ นายก နီၤ ဒ်သိးလီၤဒီး ဟဲကွၢ်ဒီးဒ်အလီၤတံၢ်လီၤဆဲးနီၤ ခဲမဟါဒီးထံၣ်နီၤ ကဟဲပျၢ်ဖျါလီၤ ဒ်န့ၣ်ကန့ၣ် ခဲလၢာ်ခဲဆ့ဟဲတဲက့ၤနၤ အိၣ်ဝဲဒၣ်ပှဲၤအံၤ လဲၤကနၣ်ဒီးကွၢ် တၢ်ဆါဝံၤဒီးတဖျၢၣ်ခံဖျၢၣ်နီၤ. ဆီဆံ နၤမ့ၢ်ဂ့ၤ, ပှၤမ့ၢ်ဂ့ၤ, အဲၣ်လီၤပသး, အိၣ်လၢကစၢၢ်ကလိ ဘၣ်မုၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ, မၤစၢၤလိာ်သး, ကျီလီၤဂ့ၤ, ကဲလီၤလၢလ့ လၢကစၢၢ်ဒိရ့ခိၣ်အ့ အိၣ်မုာ်ဆိးပၢၤ, ယပှၤကလုာ်, ယပှၤကညီဧၢ, အိၣ်ဖဲလဲၣ်, မ်ကအိၣ်ဃူအိၣ်ဖိး, ပကလုၢ်ဒၣ်ဝဲ, သုတမၤအၢလိာ်သးတဂ့ၤ, ဘၣ်နးဘၣ်ဖှီၣ်န့ၣ်မ့ၢ်ဂ့ၤ, မ်သုတသးစၢ်လီၤန့ၣ်တဂ့ၤ, မ်နကဆိကမိၣ်ထီၣ်က့ၤပကလုာ်ကညီ, လၢကစၢၢ်ခိၣ်ကလိာ်ကျါ လိာ်ဘၣ်တၢ်ကူၣ်သ့. ပကလုၢ်ဒၣ်ဝဲ, သုတမၤအၢလိာ်သးတဂ့ၤ, ဘၣ်နးဘၣ်ဖှီၣ်န့ၣ်မ့ၢ်ဂ့ၤ, မ်သုတသးစၢ်လီၤန့ၣ်တဂ့ၤ, မ်နကဆိကမိၣ်ထီၣ်က့ၤပကလုာ်ကညီ, လၢကစၢၢ်ခိၣ်ကလိာ်ကျါ လိာ်ဘၣ်တၢ်ကူၣ်သ့, လၢကစၢၢ်ခိၣ်ကလိာ်ကျါ လိာ်ဘၣ်တၢ်မၤစၢၤ, လၢကစၢၢ်ခိၣ်ကလိာ်ကျါ လိာ်ဘၣ်တၢ်ကူၣ်သ့, မ့ၢ်လၢခဲအံၤ ပပှၤကလုာ်လီၤဒ့လီၤဖး. လံာ်စီၤမုၢ်ဃီၤတဲတၢ်ကစီၣ်ဘၣ်ဃးဒီးလၢ ပှၤเลือกตั้งနီၤ, ဒီးဒ်သိးတဖၣ်တဖၣ်န့ၣ် ဆံအါဆံစှၤနီၤ, ဒီးဘၣ်ကွၢ်လီၤတံၢ်ဒီးလၢခဲမဟါဒ်သိးလၢ တၢ်ကစီၣ်ဒ် ပှၤဒွး คะแนน နီၤ, ပှၤဒွးလၢ လဲၤဂၤန့ၣ် ဆံအါဆံစှၤ 100% ဒီးပကဟဲတဲဂုာ်နၤဒီးတထံၣ်ဒီးနီၤ, ဒ်န့ၣ်ကန့ၣ် တတဲလၢလဲၤဂၤကန့ၢ်ကဲ ပှၤပၢၤကီၢ်နီၤ, လဲၤဂၤကန့ၢ်ကဲ สส နီၤ, ဒ်သိးလီၤဒီး မ့ၢ်လၢပှၤလၢန့ၢ်ကဲန့ၣ် အမၤတၢ်နီၤ, ဒ်ခဲဟ့ၣ်ပှၤဟံၣ်ဖိဃီဖိနီၤ, ဆိကမိၣ်တၢ်လၢအဂ့ၤ, ဆိကမိၣ်တၢ်လၢအကဲဘျုးကဲဖှိၣ်ဒီးထံကီၢ်န့ၣ်ဘၣ်လံနီၤ, ဒီးတၢ်လၢအလိၣ်ဒိၣ်ကတၢၢ်တုၤန့ၣ် တၢ်မုာ်မုာ်စၢ် တၢ်ဃူတၢ်ဖိးအိၣ်ထီၣ် တၢ်မၤလၢထံကီၢ်နီၤ ဒိၣ်ထီၣ်ဂ့ၤထီၣ်နီၤ, ဒ်သိးလၢ အဂ့ၤဒီးပှၤကိးဂၤနီၤ, လီၤဆီလၢပှၤဟံၣ်ဖိဃီဖိန့ၣ်နီၤ, ဒ်န့ၣ်စ့ၢ်ဒီး ဂီၤခီပၤအံၤ စံးဘျုးစံးဖှိၣ်ဒီပုၢ်ဝဲၢ် မုၢ်ဂၤဖါတံၢ်ဖုဖံနီၤ, ကနၣ်ဒီးပှၤလၢ online မ့ၢ်ဂ့ၤ, ကနၣ်ဒီးပှၤလၢ วิทยุ မ့ၢ်ဂ့ၤ, မုၢ်ကိးဂၤတိၢ်ကီၢ် တၢ်လၢအဂ့ၤ အိၣ်ဒီးကျိၣ်အိၣ်ဒီးစ့ ဘၣ်မုာ်သးဖှံကိးဂၤနီၤ, ခဲမဟါဒီးဟဲတိၢ်ကီၢ်လီၤသးဒီးယၤ ဖီမီလၤ ဝရၣ်ယၤ ဖဲဖဲရိၣ် တၢ်ဆၢကတီၢ်လၢ 6 နၣ်ရံၣ်နီၤ, လဲၤတုၤလၢ 7 နၣ်ရံၣ်, တနွံညါန့ၣ် အါတက့ၢ်လၢကတိၢ်ကီၢ်ဒီးယၤနီၤ, ဒီးနွံမုၢ်ဆါ ဟါလီၤကီပၤ ဘၣ်နံၤနံၤန့ၣ် ကမ့ၢ်ဝဲဒၣ်လၢ ကၠီသးပံးအကလုၢ်လၢဒီဃာ်ဝဲဒၣ်နီၤ, ဒ်န့ၣ်ကဒီး ဒ်သိး တမ့ၢ်လၢကလုၢ်ကထါလီၤမး ယတဲအံၤဒ်သိးလီၤဒီး နဒီဃာ်ကလုၢ်တနံၤခံနံၤနီၤ, လၢဂီၤခီပၤန့ၣ် အကဲတၢ်ဆၢကတီၢ်လၢပဒိးပပှၢ်ဖံးတၢ်မၤတၢ်နီၤ, ဒီးကဟဲတိၢ်တၢ်နီၤ, ဒ်အဆဲးထီၣ်ကိးမုၢ်နံၤနီၤ, ကၠီသးပံးကဟဲတိၢ်ကီၢ်ဒီး ဒီပုၢ်ဝဲၢ်မုၢ်ဂၤဖါတံၢ်ဖုဖံ ဟဲဃီၤနွံန့ၣ် လဲၤဂၤစယုၢ်ကၠီသးပံးအကလုၢ်ဒီး ဖးစူၢ်ဖးဆါဆံးကဲနီၤ ဟီတဂ့ၤအီၤနီၤ, ဒ်န့ၣ်ကန့ၣ် ကနၣ်က့ၤတၢ်သးဝံၣ်တဖျၢၣ်ဝံၤ လဲၤက့ၤလၢလုၢ်ဖိထါဖိ တၢ်တုၤတၢ်ဆၢကတီၢ်လၢနီၤ, မုၢ်ဃီ ကၠီစီၤဒံဃ့ဒိကနၣ်တၢ်သးဝံၣ်ဝံၤ လဲၤက့ၤလၢ လုၢ်ဖိထါဖိလၢဖါတံၢ်ချ့ဘုအတၢ်နီၤ, ဘၣ်မုာ်သးဖှံ အိၣ်ဒီးကျိၣ်အိၣ်ဒီးစ့ တၢ်ဘျုးနီၤ. ကဘ့ၣ်လီၤယမဲာ် ကသူကစုယဲဒၣ် တၢ်လၢနဒုးတူၢ်နဲဒၣ်ယၤတဖၣ် တဆၢလၢနကတူၢ်ဘၣ်န့ၣ် ကဘၣ်ယဲဒ်သိး တၢ်လဲၤခီဖျိယဂီၢ် လၢခံတဆၢမုၢ်လၢ်ယဲဒၣ်ဒ်အံၤ ခီဖျိဘၣ်ဒိယတၢ်အိၣ်မူ မ့မ့ၢ်လၢနၤ ထီဘိပှဲၤသးပှံၤ တသ့ၣ်ညါယတၢ်တူၢ်ဘၣ် တၢ်အဲၣ်ဒိးလၢကလီၤဖးဒီးနၤ ခီဖျိလၢယအဲၣ်ယဲနၤ ယမဲာ်ထံမ့ၢ်လီၤစုကထီၣ်ခူသူၣ်ယဲ တၢ်အဲၣ်ဒိးလၢနကသ့ၣ်ညါယတၢ်တူၢ်ဘၣ် ခီဖျိလၢယလူၤနသးဒီးအဲၣ်နၤ ယကသူကစုဒုးဖိ ဆၢလၢမုၢ်တနံၤနကသ့ၣ်ညါလီၤက့ၤနသး လၢနမၤစၢၤယသးဖိလၢအဲၣ်နၤ ယတူၢ်ဘၣ်ယဲဒၣ်ထဲလဲၣ် နကြၢးသ့ၣ်ညါ ကဘၣ်ယဲဒ်သိး တၢ်လဲၤခီဖျိယဂီၢ် လၢခံတဆၢမုၢ်လၢ်ယဲဒၣ်ဒ်အံၤ ခီဖျိဘၣ်ဒိယတၢ်အိၣ်မူ မ့မ့ၢ်လၢနၤ ထီဘိပှဲၤသးပှံၤ တသ့ၣ်ညါယတၢ်တူၢ်ဘၣ် တၢ်အဲၣ်ဒိးလၢကလီၤဖးဒီးနၤ ခီဖျိလၢယအဲၣ်ယဲနၤ ယမဲာ်ထံမ့ၢ်လီၤစုကထီၣ်ခူသူၣ်ယဲ တၢ်အဲၣ်ဒိးလၢနကသ့ၣ်ညါယတၢ်တူၢ်ဘၣ် ခီဖျိလၢယလူၤနသးဒီးအဲၣ်နၤ ယကသူကစုဒုးဖိ ဆၢလၢမုၢ်တနံၤနကသ့ၣ်ညါလီၤက့ၤနသး လၢနမၤစၢၤယသးဖိလၢအဲၣ်နၤ ယတူၢ်ဘၣ်ယဲဒၣ်ထဲလဲၣ် နကြၢးသ့ၣ်ညါ ယမဲာ်ထံမ့ၢ်လီၤစုကထီၣ်ခူသူၣ်ယဲ တၢ်အဲၣ်ဒိးလၢနကသ့ၣ်ညါယတၢ်တူၢ်ဘၣ် ခီဖျိလၢယလူၤနသးဒီးအဲၣ်နၤ ယကသူကစုဒုးဖိ ဆၢလၢမုၢ်တနံၤနကသ့ၣ်ညါလီၤက့ၤနသး လၢနမၤစၢၤယသးဖိလၢအဲၣ်နၤ ယတူၢ်ဘၣ်ယဲဒၣ်ထဲလဲၣ် နကြၢးသ့ၣ်ညါ တစးဖံးနီၢ်ကီၢ်စးခဲခဲ ကၢစးအိၣ်ဘၣ်ညိကျါအီၤ မ့ၢ်စ့ၢ်ကီးတံၢ်ပာ်နၤ ခဲအံၤကဟဲလၢခံမး ခဲအံၤကဟဲလၢခံမး ဟးဒၢးချ့ဘုမုၢ်ဒိၣ်လၢ ဟးဒၢးချ့ဘုမုၢ်ဒိၣ်လၢ က့မ့ၢ်အိၣ်ဟဲလၢယီၤကျါ တမ့ၢ်နာ်က့ဟးဒၢးယၤမုၢ်ဝဲဒၣ်ကိးလၢအဂၤ ပီလိာ်ကၢ်ပီလိာ်ခံကိး ကိး ကံငၢၼ်စၢ်ဖးတၢ်ဘီ ရၤစၢဒီမုၢ်အခိၣ်ဆိ ပှၤစၢ်ပှၤလၢညါတဲဖု က့လၢစၢ်ဖးဟဲတဲဘျုးအိၣ်လၢဒၢးဝံၤကျီၢ်အစုရၤစၢဒီးဘၣ်တဲချု. မၤအိၣ်တၢ်ဒ်န့ၣ်ဘၣ်လဲၣ်, မၤအိၣ်တၢ်ဒ်န့ၣ်ဘၣ်လဲၣ်, အိၣ်ကနၣ်ဝဲအသးဃဲ အိၣ်ကနၣ်ဝဲအသးဃဲ ခူအိၣ်အထံးမဲာ်ကလါ စးလီၤပှၤဖိအဲၣ်ပှၤမၤဟဲ အိၣ်လၢခံမၤနၢၤပှၤနၢမ့ၢ်အိၣ်ဖျဲၣ်လီၤနၢၤစး က့မၤအိၣ်တၢ်ကီအတီ ခဲအံၤတဘျီတလီၤဆီစိ ရဖိန့ၣ်ကစၢၢ်ကီး ထိကံကံ ထိဖိတဘ့ၣ်အိၣ် ကံကံ ကၠီၤလၢတီမုၢ်လိၤလၢတီမုၢ်လိၤ လီၤတီမုၢ်ဘိတကးပိာ်ဘိတကးပိာ် လၢပျၢၤမ့ၢ် က့ၤကိ က့ၤစံ က့ၤကဒါခီစီခဲအံၤ တၢ်လၢပျၢၤစၢၤကတဲလီၤ အိၣ်လၢစံာ်ခီကနၣ်ဒီး တီဆူဒီပုၢ်ဝဲၢ်ပှၤညီ တီဆူအီၣ်ခါန့ၣ်တၢ်ဘီလဲၣ်နီၢ်အံၤမီၢ် ပှၤကညီပှၤညီအီၣ်ခါန့ၣ် ပီဒီးတီဆူထံအဆူဃီလီၤနီၢ် စ့ဘံဒၢနီၢ်ဘှဲဖီလီၤဖးလၢအအီၣ်ပီဒီး လၢကျဲမုၢ်ဒိၣ်ကျဲမုၢ်လၢပျၢၤ ကျဲမုၢ်ဒိၣ်ကျဲမုၢ်လၢပျၢၤ လၢကျီဒၢနီၢ်ကျၢၤကထၢ ဒၢကျီဒၢနီၢ်ကျၢၤကထၢ ကျဲမုၢ်ခဲအံၤတဘျီမီ ကျဲမုၢ်ခဲအံၤတဘျီမီ တဖျါက့ၤဒၣ်ပူတီပူတီ ဖျါက့ၤဒၣ်ပူတီပူတီ ဖးချ့ဘုအမဲာ်ဟးဖျိး အီ မ့ၢ်ကီၢ်စံၣ်မ့ၢ်တံၤအံၤ တၢ်ဃၢကီၢ်ဝ့ၢ်စံးဖးနံၤ အီ မ့ၢ်ကီၢ်စံၣ်မ့ၢ်တံၤ ဝံစံးဖးနံၤအသးဂ့ၤ ခံထီနၤကၢ် နုာ်အီမ့ၢ် နုာ်အီမ့ၢ်တလၢအပှ့ၤ ဝံစံးဖးနံၤမ့ၢ်လဲၤပှ့ၤ လဲၤ တဘၣ်ဃုမ့ၢ်တစ့ ဟ့လးထီၣ်ပှၤလီၤကဲမုၢ်ဆၢနၤတြီခိၣ်မ့ၢ် ဆီဆၣ်မီၤလီၤ နွါလၢဂီၤ ဆီဆၣ်မီၤလီၤ မၤလၢဂီၤ လဲၤမိၢ်ဃုနွံ ဃါနွံကၠိ မိၢ်ဃုနွံ ဃါနွံကၠိ ဆီဆၣ်မီၤလီၤ မၤဆူၣ်ဘှါ ဆီဆၣ်မီၤလီၤ မၤဆူၣ်ဘှါ နွံဃါနွံကၠိ ဘိတၢ် နွံဃါနွံကၠိ မိၢ်တဲ လၢပှၤဒီး ဟဲလၢ သိနီၣ်ဘၣ်ထီ ဘၣ်ထီနၤ ခဲအံၤ နလဲၤအိၣ်လဲၤပာ် လါစၢဒီလီၤ ကၠိလီၤနၤ လါစၢဒီလီၤ ကၠိလီၤနၤ ပဘၣ်မၤစၢၤတဂၤဂၤ ပဘၣ်မၤစၢၤတဂၤဂၤ ချ့ဒုဂၤ လၢဂီၤမီၤဧၢ ပှၤကညီလီၤနၤလၢညါ နၤလၢညါ ဒိးဘံ နၤတိက့ၤမီၤပှၤ ပျၢ်လီၤဝဲ ဒၢကလံၤစီၤ ရၤလီၤဝဲ ဒၢကလံၤစီၤ လါစၢဒီလီၤ การเลือกตั้ง รายงานผลคะแนนเลือกตั้ง 2569 อย่างไม่